အဝဲန့ၣ်လၢ အဝဲ community ဒီး Ebenezer ကျဲးစၢးကရၢ အဝဲဟဲမၤထီ တနံၤခါဒုလၢနခံဂၤဟီဒုကဲဝဲဒၣ်လၢ personal အဝဲန့ၣ်ကဲဝဲဒၣ်လၢ အဝဲထီလံၤဒု Not next year, next week. Next week, come back, I'll have black ones for you. အဝဲထံၣ်လၢန့ၣ် နဲၣ်ရွဲၣ်အကဒီးလၢန့ၣ်န့ၣ် မၤလၢကါပူၤ မံလၤအ့စ့လီၤ. လၢခါဒု ကျဲးစၢးရၢခိၣ်မၤဝဲလၢ ကနါဒံးလံ ကျဲးစၢးရၢခိၣ်တံတူလ့ လၢန့ၣ် အနဲၣ်ရွဲၣ်လၢန့ၣ်မၤဝဲလဲၤလိ ပှၤလၢန့ၣ်အ့စ့ဒီး phone ဖျၢၣ်တူလဲၤလိ တကးန့ၣ်အ့စ့ လၢန့ၣ် ကျဲးစၢးရၢခိၣ်လဲၤတဲအီၤဒီးလံ လၢန့ၣ် တနံၤကျဲးစၢးကရၢတၢ် အဒ်န့ၣ် community တၢ်ဒ်အံၤ အဝဲမၤထီၣ်က့ၤ တပူၤတပီၤတပူၤတပီၤ နဆိကမိၣ်တဒုလီၤဒီး အတၢ်အါဘၣ်လံ တဒုလီၤဒီးပှၤဟံးအီၤကၠီလီၤဒီး